နၤလီၤဂ့ၤ, နၤလီၤဂ့ၤ တံၤဖိသကိးဖိ ဒီပုၢ်ဒီဝဲၢ်သ့ၣ်တဖၣ် ကိးဒံကိးဂၤ ဒီပုၢ်ဝဲၢ်သ့ၣ်တနၤညါအံၤ မုၢ်နၤယီၤတစဲးဖိနၤ လၢယိၤကီၢ်ခါခါအံၤ မုၢ်နၤခီ 11 နၣ်ရံၣ် 17 ပနံးလံ. ဒီပုၢ်ဒီဝဲၢ်သ့ၣ်တနၤညါအံၤ ယလဲၤဟံးန့ၢ်ဝဲဒၣ်လၢ PC အဝဲအလံာ်ဘိးဘၣ်ရၤလီၤတခါနီၤ ဘၣ်ဃးဒီးအသုဝဲသ့ၣ်တဖၣ် အတၢ်အိၣ်ဖှိၣ်ဖးဒိၣ်တၢတဘျီအဂ့ၢ်အကျိၤန့ၣ်လီၤ. အလံာ်ရၤလီၤန့ၣ်ဒီး ကွဲးလီၤဝဲဒၣ် အခိၣ်တီတဲဝဲဒၣ် ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကးကရၢလီၢ်ခၢၣ်သး ဝံၤဘျီန့ၣ်ဒီး နံၣ်ဃီန့ၣ် 2765 နံၣ် ထ့ကူၣ်လါပှဲၤလီၤ 6 သီ, မ့မ့ၢ်လၢခရံာ်နံၣ်ဃီန့ၣ်ဒီး 2026 လါ February 7 သီ, ဘၣ်ဆၣ်နာ်က့ဒီး post လီၤဝဲဒၣ်ဖဲတၢ်တနံၤညါအံၤလီၤ. တၢ်ဂ့ၢ်ခိၣ်တီဃီန့ၣ်ဒီး တဲဝဲဒၣ်လံာ်ဘိးဘၣ်ရၤလီၤလၢတၢ်အိၣ်ဖှိၣ်ဖးဒိၣ်တၢတဘျီ ကွဲးဝဲဒၣ်ဆူမဲာ်ညါ တၢ်ဂ့ၢ်န့ၣ်အိၣ်ဝဲဒၣ်သၢထံၣ် တိခိၣ်တထံၣ်န့ၣ် ကွဲးဝဲဒၣ်ကညီဒီကလုာ်စၢဖှိၣ်ကရၢ ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကးကရၢ တၢတဘျီတၢ်အိၣ်ဖှိၣ်ဖးဒိၣ်အံၤ ဘၣ်တၢ်မၤအီၤလၢလီၢ်ခၢၣ်သး ဝ့ၢ်နီၣ်တယၢ် ဖဲ 2026 နံၣ် လါ February ထီၣ် 4 သီတုၤလၢ 6 သီမုၢ်နံၤန့ၣ်လီၤ. အိၣ်ဖှိၣ်ဝဲဒၣ် လွံၢ်ယဲၢ်ဃုခဲလၢာ်သၢသီ ဝံၤဘျီန့ၣ် တဲဝဲတၢ်အိၣ်ဖှိၣ်ဖးဒိၣ်ဘျီအဝဲအံၤ လီၢ်ခၢၣ်သးခိၣ်နၢ်, သုးဝဲၤလီၢ်ခိၣ်သ့ၣ်ခိၣ်နၢ်, ဒုးယၤ သုးရ့ၣ်ဝဲၤကျိၤခိၣ်နၢ်, ဒီးပှၤဃုသ့ၣ်ညါတၢ်ခၢၣ်စးတဖၣ် ခဲလၢာ် 340 ဂၤ ဟဲထီၣ်ဝဲတၢ်အိၣ်ဖှိၣ်န့ၣ်လီၤ. အဝဲန့ၣ်ဒီးမ့ၢ်ဝဲဒၣ် မုၢ်နံၤမုၢ်သီ ဝံၤဘျီန့ၣ်ဒီး အဝဲဒၣ်ပှၤဟဲအိၣ်ဖှိၣ်အနီၣ်ဂံၢ်နီၣ်ဒွးသ့ၣ်တဖၣ်, ဝံၤဘျီတၢ်ဂ့ၢ်ခံထံၣ်န့ၣ် တဲဝဲဒၣ် ခိၣ်နၢ်ထီၣ်တၢ်အိၣ်ဖှိၣ်သ့ၣ်တဖၣ် ပဲာ်ထံနီၤဖးဝဲ ထံရူၢ်ကီၢ်သဲးဂ့ၢ်ဝီ, ဒုးယၤဂ့ၢ်ဝီ, မုၢ်မဆါ တၢ်အိၣ်သး တၢ်ကရၢကရိတၢ်အိၣ်သး ဒီးတၢ်ဖံးတၢ်မၤတဖၣ် ဖဲတၢ်အိၣ်ဖှိၣ်အတီၢ်ပူၤဝံၤ ဟံးန့ၢ်တၢ်ပာ်ဂၢၢ်ပာ်ကျၢၤ ဂံၢ်ခီၣ်ထံးသဲစး တၢ်ဘျၢခိၣ်သ့ၣ် ဒီးကရၢကရိထီၣ်ဝဲ လီၢ်ခၢၣ်သးထီဘိကမံးတံာ်, လီၢ်ခၢၣ်သးပၢဆှၢတၢ်ကမံးတံာ်တဖၣ်န့ၣ်လီၤ. တဘျီဃီဃုထၢထီၣ်န့ၢ်ဝဲ လီၢ်ခၢၣ်သးစံၣ်ညီၣ်ကွီၢ်ခိၣ် ဝဲၤကျိၤမူဒါခိၣ်တဖၣ် ဃုာ်ဒီးတၢ်ပာ်လီၤန့ၢ်အဝဲသ့ၣ်မူဒါစုာ်စုာ်, ဒီးပာ်ပနီၣ်န့ၢ်စ့ၢ်ကီးဝဲခါဆူညါ တၢ်မၤရဲၣ်ကျဲၤတဖၣ်န့ၣ်လီၤ. အဝဲန့ၣ်မ့ၢ်ဝဲဒၣ် ခံထံၣ်တထံၣ် တၢ်အိၣ်ဖှိၣ်အဂ့ၢ်အကျိၤ, ဒီးသၢထံၣ်အကတၢၢ်တထံၣ်န့ၣ် တဲဝဲဒၣ်ကညီဒီကလုာ်စၢဖှိၣ်ကရၢ, ကညီဒီကလုာ်တၢ်ထူၣ်ဖျဲးသုးမုၢ်ဒိၣ် တၢ်မုာ်တၢ်ခုၣ်ကီၣ်ကးကရၢ ဘိးဘၣ်ရၤလီၤဝဲလၢ တၢ်ကဂုာ်ကျဲးစၢးသူၣ်ထီၣ် federal democracy ကီၢ်စၢဖှိၣ် လၢအအိၣ်ဒီးတၢ်အုၣ်ကီၤသးအလၢအပှဲၤ, ဒ်အမ့ၢ် democracy ခွဲးယာ်, တၢ်ထဲသိးတုၤသိးခွဲးယာ်, ဒီးနီၢ်ကစၢ်စံၣ်ညီၣ်ပၢလီၤသးခွဲးယာ်တဖၣ် တုၤလၢအဝံၤတစု လၢတၢ်မုာ်တၢ်ခုၣ်အကျဲန့ၣ်လီၤ. ဝံၤဘျီန့ၣ်ဒီး ကွဲးဝဲဒၣ်တၢ်အိၣ်ဖှိၣ်ဖးဒိၣ်တၢတဘျီ, အဝဲန့ၣ်တၢ်ဂ့ၢ်တၢ်ကျိၤန့ၣ်ဒီး အဝဲပာ်ဖျါဃာ်ဝဲဒၣ်အိၣ်ပှဲၤန့ၣ်လီၤ. အနီၢ်ကီၢ်န့ၣ်တချုးလၢ အဝဲကဖီၣ်လီၤဝဲဒၣ်လၢ ပှၤကညီကျိာ်ဘၣ်, ယထံၣ်ဖီၣ်လီၤဝဲဆိဝဲဒၣ်လၢပယီၤကျိာ်, ဒီးယဲဃီယဖးပယီၤတဘၣ်ဘၣ်. အဃိန့ၣ်ဒီးဂ့ၤက့လီၤ, လၢအဝဲမ့ၢ်ဝဲဒၣ် အသုဝဲသ့ၣ်တဖၣ်အတၢ်ဟူးတၢ်ဂဲၤ, အိၣ်ဒီးအတၢ်အိၣ်ဖှိၣ် အိၣ်ဒီးအတၢ်ဆၢတဲာ်သ့ၣ်တဖၣ် အဃိသတးဒီးန့ၣ်ဒီး ယကွၢ် မ့ၢ်ဝဲဒၣ်တၢ်ဟူးတၢ်ဂဲၤတခါ လၢကညီဖီၣ်စုကဝဲၤသ့ၣ်တဖၣ် အကျါတဖုစ့ၢ်ကီး အဃိသတးဒီးန့ၣ်ဒီး ဟဲဖးဒီးဒုးသ့ၣ်ညါဂုာ်တံၤဖိသကိးဖိသ့ၣ်တဖၣ်န့ၣ်လီၤ. ပာ်ဖျါဒုးသ့ၣ်ညါဆိပာ်စၢၤထဲအံၤလီၤ. တၢ်ဘျုး.